ဒီပုၢ်ဒီဝဲၢ်ဂီၤလၢအဂ့ၤကိးဂၤဒဲး, အိၣ်ဆူၣ်အိၣ်ချ့ကိးဂၤဒဲးမ့ၢ်နီၤ, တဂီၤညါအံၤ ပထံၣ်လိာ်ကဒီးသးလၢတၢ်ကစီၣ်ကဒီး, ဒီးတၢ်ဂ့ၢ်တၢ်ကျိၤတၢ်ကစီၣ်လၢအဲၣ်ဒိးတဲပၠးဒီပုၢ်ဒီဝဲၢ် တနံၤညါတၢ်ဂ့ၢ်တၢ်ကျိၤခိၣ်တီတကမ့ၢ်ဝဲဒၣ်နီၤ DKBA သုးဟီၣ်ကဝီၤခံ သုးဂ့ၢ်ဝီခိၣ် သုးခိၣ်အ့ဝါမ့ၢ်နီၤ, အဝဲသမၢဝဲဒၣ်လၢဘၣ်ဃးတၢ်ဂ့ၢ်လၢဟးထီၣ်လၢတၢ်ကစီၣ်အပူၤ ဘၣ်ဃးဝဲဒၣ်ဒီးဃိၣ်သၢဖျၢၣ်ဝ့ၢ် ကပၤ ခီပညီဃိၣ်သၢဖျၢၣ်ဝ့ၢ်ဟီၣ်ကဝီၤပူၤ ဖဲကိးဒၣ်လၢလ့ဝၣ်ဖျိသဝီန့ၣ် တၢ်တ့ထီၣ်ဝဲဒၣ် အဝဲတၢ်တ့ထီၣ်ဝဲဒၣ် ကၠၣ်ဖၠးတၢ်လီၢ်သ့ၣ်တဖၣ်န့ၣ်မ့ၢ်နီၤ အဝဲတတူၢ်လိာ်ဝဲဘၣ် လၢတၢ်ဂ့ၢ်တၢ်ကျိၤဝဲတၢ်ကစီၣ်ဟးထီၣ်ဖီခိၣ်, ဒီးတၢ်လၢလ့ဝၣ်ဖျိသဝီန့ၣ် ဘၣ်တၢ်ကိးစ့ၢ်ကီးလၢကၠံဆီမ့ၢ်နီၤ အဃိသတးဒီး တၢ်ဂ့ၢ်တခါ တၢ်ကစီၣ်ခံခါတခါန့ၣ် ဘၣ်ထွဲဘၣ်ဃးဝဲဒၣ်လၢပသ့ၣ်ညါလၢ အဝဲ ပသ့ၣ်ညါလၢဘျ့ဒဝဲၢ်ကီၢ်ရ့ၣ်နီၤ လၢသုးက့လွံၢ်ဟီၣ်ကဝီၤပူၤ သုးမီၤစိရိၤ တၢ်ခးလီၤကျိဖးဒိၣ်ဒီးတၢ်သူတၢ်စုဆူၣ်ခီၣ်တကး တၢ်ဂ့ၢ်တၢ်ကျိၤတဖၣ်န့ၣ်လီၤ. ဒီးတချုးလၢပကလဲၤဝဲတၢ်ဂ့ၢ်တၢ်ကျိၤတၢ်ကစီၣ်သ့ၣ်တဖၣ်န့ၣ် ဒ်ပသ့ၣ်ညါအသိးဒီပုၢ်ဒီဝဲၢ်မ့ၢ်နီၤ ဝဲဒၣ်ဘၣ်ဃးလၢသုးက့ဃုဟီၣ်ကဝီၤ လၢမ့ၢ်လၢပၤတကပၤန့ၣ် တၢ်ဒုးစဲးကဲထီၣ်ကဒီးဝဲဒိၣ်ဒိၣ်မုၢ်မုၢ်, ဒီးတၢ်ဒုးသ့ၣ်တဖၣ်ဒိၣ်ထီၣ်တုၤဒၣ်လဲာ်လၢကျိ ချံပှၤသၣ်လၢကီၢ်ပယီၤပူၤတပၤ ဟဲနုာ်လီၤဝဲဆူကီၢ်ကၠီၣ်တဲၣ်ပူၤ ဒီးဘၣ်ဒိစ့ၢ်ကီး ဘၣ်ဟးဂီၤစ့ၢ်ကီးကမျၢၢ်ဟံၣ်တၢ်ဂ့ၢ်တဖၣ်အိၣ်ထီၣ်ဝဲ, ဒီးဒ်န့ၣ်အသိးစ့ၢ်ကီးလၢသုးမီၤစိရိၤအပှၤလၢအဃ့ၢ်ဖျိး လၢကရံၣ်နံၤ သုးဖီၣ်ဝဲဒၣ်ချုး ဖီၣ်ဒုးဃာ်ဝဲဒၣ်စံၣ်ဖျိးပှၤတဖၣ်န့ၣ် လၢအစံၣ်ဃီၤဝဲဆူကၠီၣ်တဲၣ်ကီၢ်ပူၤ ပှၤခဲလၢာ် 68 ဂၤ လၢစံၣ်တုၤလၢကၠီၣ်တဲၣ်စုပူၤ 68 ဂၤန့ၣ်မ့ၢ်နီၤ, ဒီးအါတက့ၢ်န့ၣ်မ့ၢ်ဝဲဒၣ်သုးမီၤစိရိၤသုးတြိၤ 66 စုတီၤဖီလာ် အပှၤသ့ၣ်တဖၣ်န့ၣ် ခဲအံၤန့ၣ် ယိၤန့ၣ် ကၠီၣ်တဲၣ်တပၤအးလီၤက့ၤဝဲဒၣ်လၢသုးမီၤစိရိၤအစုပူၤလံ. ဒီးလၢပှၤဃ့ၢ်ဖျိးအကျါန့ၣ် ပှၤကညီခဲလၢာ်န့ၣ် တဲဝဲဒၣ် 80 ဘျဲၣ်နီၤ တုၤလၢ 90 ဃၣ်ဃၣ် ပၣ်ဃုာ်စ့ၢ်ကီးဒီးပှၤနီၣ်ကဘီယူၤနီၤ ဖဲပှၤဖီၣ်ချုးဝဲဒၣ်ကဘီယူၤကစၢ်စ့ၢ်ကီးမ့ၢ်နီၤ, ခီဖျိလၢ ပမ့ၢ်တဲတၢ်ကတိၤလၢအလၢာ်န့ၣ် အဝဲ နဘုၣ်ဆီဒီးနမၢဝဲဒၣ် နဘုၣ်ဆီဒီးနမၢဝဲဒၣ်တၢ်ဖိညီက့ၤကွၢ်ဝဲဒၣ်ဆီလီၤဝံၤဝဲန့ၣ်မ့ၢ်နီၤ အဃိမ့ၢ်လဲၤသးဒ်န့ၣ်, အဃိတၢ်န့ၣ် ပမ့ၢ်တဲတၢ်ကတိၤလၢအလၢာ်န့ၣ် ပယီၤတဲဝဲဒၣ် တမ့ၢ်လက်ထဲမှာ တခိုးလုဒုကမၣ်ကၠီနီၤဝဲန့ၣ်, ခီပညီလၢ အဝဲဒၣ် တမျးအစုပူၤန့ၣ် တၢ်ဘျၣ်အီၣ်ဃုာ်ကဒါတၢ်တတီၤဒ်န့ၣ် ဒုးဘၣ်ဒိနးကဲးဝဲန့ၣ်, အဃိန့ၣ်မ့ၢ်တၢ်မၤလိတခါ လၢတၢ်ပၢၢ်ဆၢတၢ်စံၣ်စိၤတဲစိၤအပူၤ လၢတၢ်ပၢၢ်ဆၢကလုာ်ဒူၣ်ဖိအကျါတဒူၣ်မ့ၢ်နီၤ, လၢတၢ်ခီပညီပကတဲလဲၣ် တၢ်လီၤတံၢ်လီၤဆဲးတအိၣ်ဘၣ်အဃိဒီးကဲထီၣ်သးမ့ၢ်နီၤ, အဃိန့ၣ်သုးမီၤစိရိၤသ့ၣ်တဖၣ်န့ၣ် က့ၤနုာ်လီၤကဒါက့ၤ က့ၤစံၣ် က့ၤဃ့ၢ်တုၤလၢယိၤကီၢ်ဒီးယိၤအီၤဒီး ဒ်ပသ့ၣ်ညါအသိးလီၤမ့ၢ်နီၤ, ခီပညီမၤအီၣ်ဝဲက့ၤဒီးသုးမီၤစိရိၤ ခီပညီဝဲ ခီပညီဝဲကပျၢ်က့ၤဝဲဒၣ်သုးမီၤစိရိၤအပှၤလၢကီၢ်ပယီၤပှၤယူၤနာ်က့န့ၣ် အဝဲသုးမီၤစိရိၤဟ့ၣ်ကျိၣ်ဟ့ၣ်စ့ဒီဒူၣ်စ့ၢ်ကီးလီၤမ့ၢ်နီၤ, ဒီးပှၤ 60 80 ဒုးက့ၤတုၤလၢန့ၣ်ဒုးနီၤ, နဘၣ်ခးဒၣ်ပှၤတၢ်ဃဲၤဝဲန့ၣ်ဒုး မ့ၢ်နတၢ်လီၢ်တၢ်ကျဲဒုး ပှၤဟဲအိၣ်ဘၣ်အသီပှဲၤန့ၣ်ဒုး မ့ၢ်တၢ်ညီဘၣ်နီၤ, အဝဲန့ၣ်တၢ်ဂ့ၢ်တခါလၢကဲထီၣ်သးလၢကလုာ်ဒူၣ်အဂၤမ့ၢ်နီၤ, အဃိန့ၣ် ပကလဲၤကဒါက့ၤလၢပကညီဖိကျါတၢ်ဂ့ၢ်တၢ်ကျိၤဒီပုၢ်ဒီဝဲၢ်မ့ၢ်နီၤ, ပကညီဖိကျါတၢ်ဂ့ၢ်တၢ်ကျိၤန့ၣ်မ့ၢ်ဒ်အံၤဒီပုၢ်ဒီဝဲၢ်မ့ၢ်နီၤ, အဝဲတၢ်ဂ့ၢ်တၢ်ကျိၤန့ၣ်တဲဝဲဒၣ်ဒ်မ့ၢ်နီၤ DKBA သုးခိၣ်အ့ဝါစံးဝဲဒၣ်နီၤ, ပတတ့ထီၣ်ကၠၣ်ဖၠးတၢ်သူၣ်ထီၣ်သ့ၣ်တဖၣ်ဘၣ် တဲဝဲဒၣ်မ့ၢ်နီၤ, ကီၢ်သူလ့ၤတၢ်ပၢဟီၣ်ကဝီၤလၢအမ့ၢ်ဝဲ KNU ဒူပျၢ်ယၤကီၢ်ရ့ၣ် နိၣ်တကီကီၢ်ဆၣ် တဲသ့လၢအမ့ၢ်ဝဲ KNLA သုးက့နီၣ်ဂံၢ်ဃုတၢ်ပၢဟီၣ်ကဝီၤ ဃိၣ်သၢဖျၢၣ်ဝ့ၢ်ဟီၣ်ကဝီၤ တၢ်တ့အါထီၣ်ဝဲကၠၣ်ဖၠးအတၢ်သူၣ်ထီၣ်တဖၣ်အါအါဂီၢ်ဂီၢ်, တၢ်ကစီၣ်ဖျါထီၣ် တၢ်ကစီၣ်ဟူထီၣ် ရၤလီၤအသးအဃိ ဘၣ်ဃးတၢ်ဂ့ၢ်အံၤ, ပှၤလၢအဘၣ်ထွဲဒီးဟီၣ်ကဝီၤတၢ်လီၢ်ဖဲန့ၣ်လၢအမ့ၢ်ဝဲဒၣ် DKBA သုးခိၣ်အ့ဝါ သမၢဝဲတၢ်ဂ့ၢ်အံၤန့ၣ်လီၤ. တၢ်ဂ့ၢ် ကီၢ်သူလ့ၤကီၢ်ကၠီၣ်တဲၣ်ကီၢ်ဆၢဝ့ၢ်တဝ့ၢ်လၢအမ့ၢ်ဝဲဒၣ်ဃိၣ်သၢဖျၢၣ်အဝ့ၢ်, ပယီၤကိးလၢ ဖယါသိစူၣ် မ့ၢ်နီၤ, ဃိၣ်သၢဖျၢၣ်အဝ့ၢ်န့ၣ် အကပၤတၢ်လီၢ်တတီၤ လၢစီၤစုၤဝဲဒီးဃိၣ်သၢဖျၢၣ်အဝ့ၢ်ကအိၣ်ဝဲဒၣ် ကံလိမံၤထၢ 20, ကံလိမံၤထၢ 20 တဘူးတယံာ်ဘၣ်မ့ၢ်နီၤ, တဲလၢဘုးတၢ်သ့လီၤ. လၢအမ့ၢ်ဝဲဒၣ် ကိးဒၣ်လၢကၠ့ဆီ, တၢ်ကိးစ့ၢ်ကီးလၢကၠ့ဆီယွၤ, ဒီးကညီကိးဝဲဒၣ်လၢ လ့ဝၣ်ဖျိသဝီ, တၢ်တ့ထီၣ်ဝဲကၠၣ်ဖၠးတၢ်သူၣ်ထီၣ်အသီတဖၣ်ဒိၣ်ဒိၣ်မုၢ်မုၢ် တကးဒံးဘၣ် တၢ်ဟ့ၣ်ဒုးအိၣ်ကဒုသူဝဲတရူးဖဲန့ၣ်အဂၤ တစှၤန့ၢ်ဒံး 5000, တၢ်ကစီၣ်ရၤလီၤအသးဖျါထီၣ်ဝဲဒိၣ်ဒိၣ်မုၢ်မုၢ်အံၤအဖီခိၣ်န့ၣ်လီၤ. တၢ်ဂ့ၢ်အံၤအဖီခိၣ်နီၤ DKBA လၢအမ့ၢ်ဝဲဒၣ် အဝဲ DKBA အကျိုးပြုဘၣ်နီၤ, DKBA သုးဟီၣ်ကဝီၤခံသုးခိၣ်အ့ဝါစံးဝဲ ဒ်တၢ်ကစီၣ်တဲဝဲလၢ တၢ်သူၣ်ထီၣ်တဖၣ်အိၣ်တုၤလၢ သၢကထၢလွံၢ်ကထၢ ဘၣ်ဆၣ်ထဲဒၣ်ဃိၣ်သၢဖျၢၣ်အဝ့ၢ် ဒီတဝ့ၢ်န့ၣ် တၢ်သူၣ်ထီၣ်တၢးလၢအထီကတၢၢ်န့ၣ် အိၣ်ဒၣ်ထဲ အိၣ်လွံၢ်ကထၢန့ၣ် အိၣ်ဒၣ်ထဲခံဖျၢၣ်လီၤ တဲဝဲဒၣ်န့ၣ်လီၤ. တၢ်သူၣ်ထီၣ်အဂၤသ့ၣ်တဖၣ်န့ၣ် အိၣ်ဒၣ်တကထၢခံကထၢဧိၤလီၤ. လၢတၢ်ပာ်ဖျါလၢတၢ်ကစီၣ်အပူၤ တၢ်သူၣ်ထီၣ် က့ၢ်ဂီၤဒွဲတဖၣ် လီၤဘီလီၤမုၢ်နီၤ, တၢ်သူၣ်ထီၣ်သ့ၣ်တဖၣ်လီၤဘီလီၤမုၢ်, အက့ၢ်ဂီၤဒွဲသ့ၣ်တဖၣ်စ့ၢ်ကီးလီၤဘီလီၤမုၢ်တၢ်န့ၣ် လီၤကမၢကမၣ်ဒိၣ်မးလၢပဂီၢ်လီၤ. ကဘၣ်မ့ၢ်တၢ်ကစီၣ်သန့သ့ၣ်တဖၣ်အံၤ လဲၤဒိန့ၢ်ဝဲတၢ်ဂီၤလၢတၢ်လီၢ်အဂၤတတီၤဒီး ဟဲက့ၤပာ်ဖျါထီၣ်က့ၤဝဲလၢတၢ်ကစီၣ်အပူၤန့ၣ်လီၤ. ဘၣ်ဆၣ်သနာ်က့ ဒ်ပှၤဟီၣ်ကဝီၤဖိဒီးတၢ်ကစီၣ်သန့ပာ်ဖျါတ့ၢ်ဝဲအသိး, ဆၢကတီၢ်ဖဲ လါ November ဒီး December 2025 နံၣ် အဆၢကတီၢ်အခါန့ၣ် ကၠၢဖၠးတၢ်လီၢ်ဒ်အမ့ၢ် KK Park မ့လၢပၣ် ရွှေကုက္ကို ဝ့ၢ်သီသ့ၣ်တဖၣ်န့ၣ် ဟီၣ်ကဝီၤတၢ်လီၢ်လၢ ဟီၣ်ကဝီၤတၢ်လီၢ်လၢ KK Park ဒီး ရွှေကုက္ကို ဝ့ၢ်သီ မြဝတီ သ့ၣ်တဖၣ်န့ၣ် BGF သုးမီၤစိရိၤ နုာ်လီၤခွဲးခွးဝဲဒီး ခွဲးခွးဝဲကဒဲကဒဲဒီး မ့မ့ၢ်လၢ KNU KNLA တခီ ရှဲပျီဝဲဒၣ်မ့လၢပၣ်ဟီၣ်ကဝီၤတၢ်လီၢ်အိၣ်တတီၤစ့ၢ်ကီး, တရူးကၠၢဖၠးလၢအဃ့ၢ်သ့ၣ်တဖၣ်အံၤ တနီၤ DKBA သုးခိၣ်အ့ဝါတူၢ်လိာ် ဃ့ၢ်အိၣ်ကဒုဝဲလၢအဟီၣ်ကဝီၤပူၤလၢဃိၣ်သၢဖျၢၣ်အဝ့ၢ်န့ၣ် ဖျါဝဲန့ၣ်လီၤ. တကပၤတခီ တရူးထံဖိကီၢ်ဖိဒီးပှၤထံဂုၤကီၢ်ဂၤပၣ်ဃုာ်ဒီးပှၤကီၢ်ပယီၤဖိတဖၣ် ကထီၣ်ဘးအဂၤ 2000 ဘျဲၣ် လဲၤမၤဝဲတၢ်ဖံးတၢ်မၤလၢတၢ်တ့ထီၣ်ဘှီထီၣ်ကၠၢဖၠးတၢ်မၤအလီၢ် လၢ DKBA သုးခိၣ်အ့ဝါတၢ်လီၢ်ဒီး DKBA တခီခီထၢဝဲခိသွဲအဂ့ၢ်န့ၣ်လီၤ. ဘၣ်ဃးဒီးဃိၣ်သၢဖျၢၣ်ဝ့ၢ်ဟီၣ်ကဝီၤအံၤ မ့ၢ်စ့ၢ်ကီးဝဲ KNU KNLA သုးက့ဃုဟီၣ်ကဝီၤဒီး KNLA သုးက့ဃုသုးက့ခိၣ်နာ်က့ ဟ့ၣ်ပလီၢ်ဝဲ DKBA ဒီး ဘၣ်ဃးဒီးကၠၢဖၠးတၢ်မၤန့ၣ် တဘၣ်တူၢ်လိာ်နီတစဲးတဂ့ၤအဂ့ၢ်န့ၣ် DKBA သုးခိၣ်အ့ဝါစံးစ့ၢ်ကီးဝဲဒ်န့ၣ်န့ၣ်လီၤ. ဒီးအဝဲစံးစ့ၢ်ကီးဝဲလၢ ဘၣ်ဃးဒီးတၢ်ဂ့ၢ်တၢ်ကစီၣ်တဖၣ်အံၤ ဟးပာ်ဖျါထီၣ်နါစိၤတၢ်ဒ်သိးဒီး ကညီဖီၣ်စုကဝဲၤကဒဲကဒဲအဘၢၣ်စၢၤ တၢ်သဘံၣ်သဘုၣ်ကအိၣ်ထီၣ်အဂီၢ်လီၤ. ဘၣ်ဃးဒီးကၠၢဖၠးတဖၣ်န့ၣ် ပဝဲ DKBA စ့ၢ်ကီးပတမၤဘၣ်, တဲဝဲ, ပတတူၢ်လိာ်စ့ၢ်ကီးဘၣ်, တဲဝဲဒ်န့ၣ်. အဝဲန့ၣ်လၢ DKBA သုးခိၣ်အ့ဝါတပာ်စံးဝဲမ့ၢ်နီၤ, ဘၣ်ဆၣ်သနာ်က့ ပှၤကမျၢၢ်လၢဝ့ၢ်ဖိ, ပှၤကမျၢၢ်လၢပှၤဝ့ၢ်ဖိဖဲဃိၣ်သၢဖျၢၣ်အဝ့ၢ်တဖၣ်စံးဝဲ တၢ်နီၢ်ကီၢ်ကီၢ်တခီဒ်တၢ်ကစီၣ်ဟးထီၣ်အသိးဒီးရၤလီၤအသးအသိးန့ၣ် ပအိၣ်ဖဲအံၤ ပထံၣ်လၢပမဲာ်ပှဲၤပှဲၤ ပသ့ၣ်ညါထံထံန့ၣ်လီၤ. ဟီၣ်ကဝီၤဖဲဃိၣ်သၢဖျၢၣ်ဝ့ၢ်ကပၤ လ့ဝၣ်ဖျိသဝီကပၤတီတီန့ၣ် တရူးတဖၣ်လဲၤအိၣ်ဖဲန့ၣ် ဟံၣ်ဖိဃီဖိကအိၣ်အဒူၣ်လၢကထိ ပှၤနီၣ်ဂံၢ်အိၣ်လၢကလးညါ တ့ထီၣ်ဝဲကၠၢဖၠးတၢ်လီၢ်ဒီဒူၣ်လီၤ. မ့ၢ်တၢ်လၢအလီၤတံၢ်လီၤ. မ့ၢ်တနာ်န့ၣ် ပှၤမၤတၢ်ကစီၣ်လၢထံဆၢကီၢ်ဆၢသ့ၣ်တဖၣ် ပျၢ်လီၤသုမီၢ်သီဟဲကွၢ်ဟုၣ် ဒီးသုကထံၣ်လၢသုမဲာ်န့ၣ်လီၤ. မ့တမ့ၢ်တၢ်မ့ၢ်တၢ်တီန့ၣ် တၢ်ကစီၣ်ကဟးထီၣ်ဒ်လဲၣ်, ပှၤကသ့ၣ်ညါဟီၣ်ကဝီၤဒ်လဲၣ်. တၢ်လီၢ်ဖဲလ့ဝၣ်ဖျိကစၢၢ်ခီၣ်ထံးမ့ၢ်ဂ့ၤ, ကစၢၢ်ကပၤတၢ်တြီၤပူၤန့ၣ် တရူးအိၣ်ဖဲန့ၣ်ထီၣ်ဘးလၢ 50000 ဘျဲၣ်ဃၣ်ဃၣ်ညါ, 5000 န့ၣ်တဲတဂ့ၤ. 50000 ဘျဲၣ်ဒီး တ့ထီၣ်စ့ၢ်ကီးတၢ်သူၣ်ထီၣ်ကလုာ်ကလုာ် ကၠၢဖၠးတၢ်လီၢ်သ့ၣ်တဖၣ်လီၤဘီလီၤမုၢ်လီၤ. နမ့မ့ၢ်ကမျၢၢ်နလဲၤနါစိၤဖဲဟီၣ်ကဝီၤဖဲန့ၣ် ပှၤတဟ့ၣ်နၤအခွဲးဘၣ်. လၢနမ့ၢ်တဘၣ်ဃးဒီးတၢ်ဘၣ်မူဘၣ်ဒါဖဲန့ၣ်ဘၣ်န့ၣ် DKBA သုးခိၣ်သုးဖိတဖၣ်ခိးတၢ်ဝးဝးလီၤ. ဟ့ၣ်ဝဲအခွဲးလၢပှၤလၢဘၣ်မူဘၣ်ဒါဒီး ပှၤလၢလဲၤဘီထီၣ်တၢ်တ့ထီၣ်တၢ်မ့ၢ်ဂ့ၤ, ပှၤလၢဘၣ်ထွဲဒီးဟီၣ်ကဝီၤဖဲန့ၣ်လၢဘၣ်မူဘၣ်ဒါလၢပာ်ပနီၣ်ဝဲသ့ၣ်တဖၣ်လီၤ. ဒီးတ့ဝဲ, ဒီးတဲဝဲဒၣ်မ့ၢ်နီၤ, ဒီးတဲဝဲဒၣ် တ့ဝဲဒၣ်တၢ်လီၢ်ဖဲန့ၣ် အိၣ်ဝဲဒၣ်ဒီဒူၣ်ဒီထၢလီၤ. ဘၣ်ဆၣ်ပှၤတဲနါစိၤတၢ်တဘူၣ်ဘၣ်, ပှၤသ့ၣ်ညါ တမ့ၢ်ထဲလ့ဝၣ်ဖျိဟီၣ်ကဝီၤဘၣ်, ဃိၣ်သၢဖျၢၣ်ဝ့ၢ်အကပၤ တၢ်လီၢ်အါတီၤအဒိၣ်ကတၢၢ်န့ၣ် အိၣ်သၢတီၤဟီၣ်ကဝီၤဖဲန့ၣ် DKBA သုးဖၣ်ခိးတၢ်ဝးဝးဒီး ပှၤတ့ထီၣ်ဝဲတရူးကၠၢဖၠးတၢ်မၤလီၢ်တဖၣ်လီၤ. ခဲအံၤထဲဒၣ်လၢဃိၣ်သၢဖျၢၣ်ဝ့ၢ်ပူၤန့ၣ် တရူးအိၣ်စ့ၢ်ကီးဒီဒူၣ်ဒီထၢလီၤ. တ့ထီၣ်စ့ၢ်ကီးကျး တၢ်ဆါတၢ်ပှ့ၤလီၢ်အိၣ်ကလုာ်ကလုာ်, တၢ်တၤကျိၣ်တၤစ့စ့ၢ်ကီးအိၣ်ဒီဒူၣ်လီၤ. ဘၣ်ဃးတၢ်ဂ့ၢ်အံၤ DKBA သုးခိၣ်အ့ဝါတခီစံးကဒါဝဲ, တရူးဖဲဃိၣ်သၢဖျၢၣ်ဝ့ၢ်န့ၣ် အပူၤတဖၣ်အံၤ, ဃိၣ်သၢဖျၢၣ်ဝ့ၢ်ပူၤတဖၣ်အံၤ တဲဝဲဒၣ်မ့ၢ်နီၤ, တ့ထီၣ်ဝဲ company ဒုးအိၣ်ထီၣ်ဝဲဒၣ်ဒ်သိးပှၤဝ့ၢ်ဖိပှၤဟီၣ်ကဝီၤဖိသ့ၣ်တဖၣ် တၢ်ဖံးတၢ်မၤကအိၣ်ထီၣ်ကလဲၤတရံးအသးကဘၣ်ဘျီးဘၣ်ဒါအဂီၢ်န့ၣ်လီၤ. တၢ်တ့ထီၣ်ဝဲဒၣ်တမ့ၢ်တၢ်နီတမံၤဘၣ်, တ့ထီၣ်ဝဲတၢ်သူၣ်တၢ်သးစဲးဖီကဟၣ်အလီၢ်, အခီပညီနီၤ ဖဲဟီၣ်ကဝီၤဝဲန့ၣ် တၢ်သူၣ်တၢ်သးတၢ်တံၢ်တၢ်ဘိ လၢဟးထီၣ်လၢဟီၣ်ကဝီၤဖဲန့ၣ်သ့ၣ်တဖၣ် တၢ်ဒုးကဲထီၣ်က့ၤဝဲဒ်အမ့ၢ်တၢ်သၣ်ဒၢ တၢ်သၣ်ဃ့ တၢ်သၣ်ကမူၣ်ကိၣ်တဖၣ်န့ၣ် ခီပညီ ကုန်ကြမ်း ကုန်ချော မ့ၢ်နီၤ, တၢ်လၢ ကုန်ကြမ်း ကုန်ချော ပစ္စည်း န့ၣ် သုကသ့ၣ်ညါဒီပုၢ်ဒီဝဲၢ် ခီပညီ အဝဲ မ့မ့ၢ်ကိၣ်ကၠါန့ၣ်ဒီး ပှၤကဆါဝဲဒၣ်ဒ်သိးဃၢမံၤတံၢ်, တဲဒိပှၤလဲၤခူၣ်ဃၢမံၤတံၢ်ဒီး ပှၤဆါဝဲဃၢမံၤတံၢ်ဒီးတံၢ်ဒီးအဒီလိၣ်ယါန့ၣ် ပလဲၤဝံဆါပဟးက့ၤဒီး ပှၤမ့ၢ်ပှ့ၤဝဲဒၣ် 1 ကံလိ 2 ကံလိဒ်န့ၣ် 1 ကံလိ 1 ဘး 2 ဘးဖိစၢ်ဒ်န့ၣ်မ့ၢ်နီၤ, အဝဲန့ၣ်ကိးကိၣ်ကၠါဒီးတံၢ်ဒီလိၣ်. မ့မ့ၢ်လၢကိၣ်ဆီဒ်န့ၣ် ခီပညီပှၤဒုးကဲထီၣ်က့ၤဝဲဃၢမံၤတံၢ်န့ၣ်သ့ၣ်တဖၣ်လၢတၢ်အီၣ်လၢ ခီပညီဒ်သိးပှၤဒုးကဲထီၣ်က့ၤဝဲပှၤလဲၤသူအီၣ်က့ၤ ခီပညီဒ်သိးကဲထီၣ်တၢ်တံၢ်အပူၤ လၢပှၤလဲၤသူအီၣ်က့ၤကိၣ်ဆီဒီးကဲထီၣ်က့ၤတခါ 5 ဘး 6 ဘးဒ်န့ၣ်မ့ၢ်နီၤ. ပတဲတၢ်ဒ်န့ၣ်ဒီး အဝဲအဃိန့ၣ် အဝဲတရူးသ့ၣ်တဖၣ်တဆီလီၤ company ယါန့ၣ်ဒၣ်လီၤတဲဝဲဒၣ်, မ့ၢ်တၢ်နီတမံၤဘၣ်. ဒီးတဲဝဲဒၣ်မ့ၢ်နီၤ အလီၤဆီဒၣ်တၢ်ဟီဒ်န့ၣ် တရူးသ့ၣ်တဖၣ်န့ၣ် တ့ထီၣ်ဝဲဒၣ် company တဖျၢၣ်လၢအဒိၣ်အီၤဒ်န့ၣ် တဲဝဲဒၣ်ဒ်သိးပှၤ ဟီၣ်ကဝီၤဖဲန့ၣ်လၢ အဝဲသူၣ်ဝဲဒၣ်ဘီးက့ၣ်တံၢ်သ့ၣ်တဖၣ်မ့ၢ်နီၤ, လၢကလဲၤဆါဝဲဘီးက့ၣ်တံၢ်ဖဲန့ၣ်, ဒီးဘီးက့ၣ်တံၢ်န့ၣ် တၢ်ဒုးကဲထီၣ်က့ၤလၢအကမူၣ်ဒီးတၢ်ဂ့ၤဝဲဒၣ်န့ၣ် တဲဝဲဒၣ် တဘျီန့ၣ် ကန့ၢ်ဝဲဒၣ်ကဒီးတနံၤလၢအတၢ် 2000 ညါမ့ၢ်နီၤ. ဒ်န့ၣ်, ဒီးမ့မ့ၢ်လၢ အဝဲ company ဒ်န့ၣ် အိၣ်ဝဲဒၣ်တဖျၢၣ်, ဒီး company လၢအဝဲတဖျၢၣ်အီၤဒ်န့ၣ် တၢ်တ့အီၤစ့ၢ်ကီး တၢ်တံၢ်တၢ်ဘိတၢ်သူၣ်တၢ်သၣ်လၢအတဂ့ၤတဝါဘၣ်သ့ၣ်တဖၣ်လၢတၢ်ဒုးကဲထီၣ်က့ၤလၢဆၣ်ဖိကီၢ်ဖိအဆၣ်အီၣ်အဂီၢ်, တၢ်တ့ဝဲဒ်န့ၣ်တဖျၢၣ်အိၣ်ဝဲဒၣ်စ့ၢ်ကီးအဂ့ၢ်န့ၣ် သုးခိၣ်အ့ဝါစံးဝဲဒၣ်န့ၣ်လီၤ. ဘၣ်ပိာ်လီၤဝဲဒီပုၢ်ဒီဝဲၢ်နီၤ, ဘီးက့ၣ်တံၢ်ဒီးပံၤဝါန့ၣ် ယီဃုာ်ဝဲန့ၣ် ဆါပၢပၢဝဲန့ၣ်နီၤ. ဒ်လဲၣ်ဒ်လဲၣ် တဲဝဲဒ်န့ၣ်မ့ၢ်နီၤ. ဒီးတဲဝဲဒၣ်တၢ်လၢအဝဲပှၤကဲသထ့အီၤဒ်န့ၣ် မ့ၢ်ဝဲဒၣ်တရူးန့ၣ်လီၤ. ဒီးတၢ်သူၣ်ထီၣ်သ့ၣ်တဖၣ်စ့ၢ်ကီး တမ့ၢ်လၢ 2000 3000 ဘၣ်, မ့ၢ်ဒၣ်ထဲ 1000 ဝဲန့ၣ်လီၤ. ဒီပုၢ်ဒီဝဲၢ်မ့ၢ်နီၤ, တၢ်လၢမိၢ်ယဲစၢ်နတ့သ့လီၤမ့ၢ် 1000 နာ်က့လၢတၢ်ဖီခိၣ်လၢဟီၣ်ခိၣ်လာ်နကူၣ်လီၤန့ၣ်လီၤဒီးနီၤ 2000 3000. ဒီးတဲဝဲဒၣ်ဒ်လဲၣ်န့ၣ် တဲဒၣ်ဝံၤနီၤ တၢ်တံၢ်တၢ်ဘိတၢ်သူၣ်ထီၣ် တၢ်သူၣ်တၢ်သၣ်သ့ၣ်တဖၣ်အံၤန့ၣ် တဲဝဲဒၣ်မ့ၢ်နီၤ, တၢ်ဂ့ၢ်အံၤ တဲဝဲဒၣ်မ့ၢ်နီၤ အဃိသတးဒီးတဲဝဲဒၣ် အိၣ်ဝဲဒၣ်တဲဝဲဒၣ်နီၤ ဆၣ်ဖိကီၢ်ဖိတၢ်အီၣ်တၢ်အီသ့ၣ်တဖၣ်လီၤ တဲဝဲဒၣ်. ဒီးဆၢကတီၢ်ခဲအံၤနီၤ တဲစ့ၢ်ကီးဝဲဒၣ်နီၤ တၢ်လၢတခါလၢပဘၣ်ပလီၢ်သးန့ၣ် တဲဝဲဒၣ် ဖဲသုးမီၤစိရိၤမၤတၢ်ဃုထၢဆၢကတီၢ်အခါဒီး တဲဝဲဒၣ် တခါဒီးတၢ်ဂ့ၢ်ထံဂုၤကီၢ်ဂၤကွၢ်ကၠူၣ်ကွၢ်လ့ၤဒီး တကပၤတခီ လၢတဲဝဲဒၣ်နီၤ KTLA သုးခိၣ်ကျၢၢ် သုးခိၣ်နဒါအီၤဒ်န့ၣ် ဘိးဘၣ်ရၤလီၤလၢကီၢ်သူလ့ၤ တၢ်ကသူၣ်ထီၣ်ဝဲတၢ်သဘျ့တကပၤစ့ၢ်ကီးအဃိဒီး တဲဝဲဒၣ်ဘၣ်တဘၣ်ထံဂုၤကီၢ်ဂၤသ့ၣ်တဖၣ်န့ၣ် ကွၢ်ဟုၣ်ကွၢ်စိးဝဲဒၣ်တၢ်အိၣ်သးသ့ၣ်တဖၣ်ဘၣ်ဃးဒီး ကၠၢဖၠးတၢ်ဂ့ၢ်သ့ၣ်တဖၣ်အံၤ ဃံးထီၣ်ဝဲဒၣ်အဂ့ၢ်န့ၣ်လီၤ. ဒီပုၢ်ဒီဝဲၢ် အဝဲန့ၣ်အီၤဒုး အဝဲန့ၣ်ဒုး ဒ်သိးလၢဘူစါအီၤတဲဝဲဒၣ် နသုမ့ၢ်ဟဲဒီးသုကထံၣ်ဝဲဒၣ်အဝဲဒၣ်မတၤလဲၣ် မိၢ်ဟဲသၣ်သဲးမတၤဒုးသၣ်သဲးဒၣ်လီၤ တၢ်တအိၣ်နီတမံၤဘၣ်နီၤ တုၤလၢပှၤလဲၤဝၢ်လီၤတရူးကီးပသူ ဆိမါလံယၤမတၤလဲၣ် ကးပလံယၤကီးပသူလၢသုမွဲကၢၢ်ခိၣ်ဒီဒူၣ်ဖဲမ့ၢ်လဲၤပာ်န့ၣ် ပိၢ်စၢ်ဟဲသးဒ်န့ၣ်မ့ၢ်နီၤ. ဒ်လဲၣ်ဒ်လဲၣ်အီၤဒုးဒီး ယဆိကမိၣ်တၢ်ဂ့ၢ်ဝဲအီၤဒုးန့ၣ် အဝဲပကတဲလဲၣ် တၢ်မ့မ့ၢ်လၢတၢ်မ့ၢ်တၢ်တီလၢ နမ့ၢ်တပာ်ဘံၣ်ပာ်ဘၢဘၣ်ဒီး အဝဲလၢအဆၢမ့ၢ်ဖျါခဲကဒီးဖျါလီၤမး ဒီပုၢ်ဒီဝဲၢ်မ့ၢ်နီၤ. တၢ်ကစီၣ်တဲဝဲဒ်န့ၣ်အသိးဒီး ပပာ်ဖျါန့ၢ်ဒီပုၢ်ဒီဝဲၢ်ထဲန့ၣ်လီၤမ့ၢ်နီၤ. အဝဲန့ၣ်တၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ် ဒီးတၢ်ဂ့ၢ်တၢ်ကျိၤတၢ်ကစီၣ်ခံခါတခါဒ်န့ၣ် တဲဝဲဒၣ်မ့ၢ်နီၤ ဘၣ်ဃးဝဲဒၣ်လၢနီၤ သုးမီၤစိရိၤကဘီယူၤဒုးသုး jet fighter မ့ၢ်နီၤ ဟဲတ့ၢ်လီၤမ့ၣ်ပိၢ် ဖဲနီၤ ဖီတီၢ်ထံဝၢ်မုၢ်ထီၣ် နီၤ ကိးဒၣ်ဖျၢၣ်ထူပျီအဃိ ဘၣ်ဒိသဝီဖိတၢ်အိၣ်ဖှိၣ်ဟံၣ်နီၤ ခီပညီတၢ်အိၣ်ဖှိၣ်ဟံၣ်ကဲဝဲဒၣ်ဒ်န့ၣ် တၢ်ဂ့ၢ်တၢ်ကျိၤန့ၣ် ဘၣ်တၢ်ကွဲးလီၤဝဲဖဲလါ January 27 သီ 2026 အနံၣ်လၢ KNU လီၢ်ခၢၣ်သးတပၤမ့ၢ်နီၤ. KNU ကညီဒီကလုာ်စၢဖှိၣ်ကရၢ ဘျ့းဒဝဲၢ်ကီၢ်ရ့ၣ် လၢအမ့ၢ်ဝဲကစၢၢ်ဒိၣ်ကီၢ်ဆၣ်အပူၤ ဖဲ 2026 နံၣ် လၢအမ့ၢ်ဝဲဒၣ် လါ January 26 သီ ဟါလီၤခီ 4 နၣ်ရံၣ် မံးနံး 30 နီၤ အဆၢကတီၢ် သုးမီၤစိရိၤကဘီယူၤဒုးသုး jet fighter ဟဲတ့ၢ်လီၤဝဲမ့ၣ်ပိၢ်ခံဖျၢၣ် ဖဲနီၤ ကိးဒၣ်လၢ ဖိတီၢ်နီၤ ထံဝၢၢ်မုၢ်ထီၣ်နီၤ ကိးဒၣ်လၢထံဝၢၢ် ဖိတီၢ်ထံဝၢၢ်မုၢ်ထီၣ်ဖျၢၣ်ထူပျီအဃိ ဘၣ်ဒိဝဲဟံၣ်တဖျၢၣ်န့ၣ်လီၤ. သုးမီၤစိရိၤဟံးဆူၣ်တၢ်စိတၢ်ကမီၤအံၤ တၢ်စိတၢ်ကမီၤကဂၢၢ်ကကျၢၤအဂီၢ် တၢ်လီၢ်လၢအဝဲသ့ၣ်ပၢဆှၢဝဲန့ၣ်တဖၣ်အပူၤ တၢ်ဃုထၢအယီၤအဘျၣ်တခါအံၤ ကကဲထီၣ်အဂီၢ် ကျဲးစၢးဝဲန့ၣ်လီၤ. လၢတၢ်န့ၣ်အဃိ တၢ်လီၢ်လၢအဝဲသ့ၣ်ပၢဆှၢဝဲတန့ၢ် ဘၣ်ပျၢ်စုကွံာ်ဝဲသ့ၣ်တဖၣ်အပူၤန့ၣ် ဒ်သိးကမျၢၢ်သ့ၣ်တဖၣ်ကပျံၤတၢ်ဒီး တၢ်ဘၣ်ယိၣ်ဘၣ်ဘှီကအိၣ်ထီၣ်ဝဲအဂီၢ် ဟးတ့ၢ်လီၤဝဲမ့ၣ်ပိၢ် ဖဲ KNU ကီၢ်ရ့ၣ်ဘျ့းဒဝဲၢ်တၢ်ပၢဟီၣ်ကဝီၤပူၤအဂ့ၢ် တၢ်လီၢ်သ့ၣ်တဖၣ်န့ၣ်လီၤ. အဝဲန့ၣ်အီၤဒုးဒီးမ့ၢ်ဝဲတၢ်ဂ့ၢ်တၢ်ကျိၤတၢ်ကစီၣ် လၢအဝဲခံခါခါတဲပၠးဒီပုၢ်ဒီဝဲၢ်မ့ၢ်နီၤ ခံခါတခါ ဒီးအဲၣ်ဒိးပဲာ်ထံနီၤဖးတၢ်ဂ့ၢ်အိၣ်တီတခါဒီပုၢ်ဒီဝဲၢ်မ့ၢ်နီၤ ခဲအံၤန့ၣ် ဘၣ်ဃးဝဲဒၣ်လၢပထံၣ်ဝဲဒၣ် page အတၢ်ကစီၣ်ခဲခဲန့ၣ် ဘၣ်ပလီၢ်သး ဒီပုၢ်ဒီဝဲၢ်နီၤ page တၢ်ကစီၣ်ခဲအံၤန့ၣ် ခဲဒၣ်ဝဲ ခီပညီဟဲထီၣ်ဒီဒူၣ်လီၤလၢကီၢ်ပယီၤပူၤန့ၣ် တၢ်ကစီၣ်သ့ၣ်တဖၣ်အီၤဒုးန့ၣ် တခါတခါဟးထီၣ်န့ၣ်အီၤဒုး နဘၣ်ထိၣ်ဝဲမ့ၢ်လီၤတံၢ် နဘၣ်တယၢၢ်မ့ၢ်လီၤတံၢ် ခဲအံၤန့ၣ် ခီဖျိ social media အခံန့ၣ် တဂၤတၢ်ကွဲးတဂၤကွဲးထီၣ်အိၣ်ဒ်န့ၣ်မ့ၢ်နီၤ အခဲအံၤန့ၣ် ပှၤလၢ ပကတဲလၢဆီၣ်ထွဲဝဲ KNA ဒီးသးအဝဲသ့ၣ်သးဆူၣ်လၢ KNA တပၤအီၤဒုဒီး အဝဲသ့ၣ်ကွဲးထီၣ်ဝဲအတၢ်ဂ့ၢ်စ့ၢ်ကီးလီၤမ့ၢ်နီၤ. ခီဖျိလၢ KNA အံၤ တဘၣ်ဃးဝဲလၢ BGF လၢၤဘၣ်, ဒီးဒ်သိးလၢကဆၢထၢၣ်နီၤ တဲဝဲဒၣ်လၢကဆၢထၢၣ်ထီဒါ အဝဲသုးမီၤစိရိၤအဂီၢ်ဒ်နုၤမ့ၢ်နီၤ. အဃိသတးဒီးသ့ၣ်ကွဲးဝဲတၢ်ဂ့ၢ်န့ၣ်, ဒီးတၢ်ဂ့ၢ်လၢယအဲၣ်ဒိးတဲန့ၣ် ဒီပုၢ်ဒီဝဲၢ်မ့ၢ်နီၤ, okay, KNA တၢ်လၢ KNA န့ၣ် ကိးလီၤသးလၢ Karen National Army ကညီဒီကလုာ်သုးမုၢ်ဒိၣ်မ့ၢ်ဧါ. Okay, တုၤလၢအဘၣ်မနုၤအဃိလၢ KNA န့ၣ် ပကွၢ်လၢအတၢ်အိၣ်သးမ့ၢ်နီၤ, ပတတဲလၢအထီဘၣ်, ပပှၤကလုာ်ပတအဲၣ်ဘၣ်တမ့ၢ်ဘၣ်, ဘၣ်ဆၣ်သနာ်က့ တၢ်လီၤဃူလီၤဖျဲၣ်န့ၣ်အိၣ်ဒ်လဲၣ်. ပှၤလၢအနၢ်ပၢၢ်ထံရူၢ်ကီၢ်သဲးလၢအဒိၣ်န့ၢ်ပှၤထီန့ၢ်ပှၤသ့ၣ်တဖၣ် လၢတၢ်ထံၣ်တဖၣ်န့ၣ် ကနၢ်ပၢၢ်ဝဲကွၢ်တဘျီကသ့ၣ်ညါလီၤ. ပကတဲတၢ်အဒိ နကိးလီၤသးလၢ KNA လံမ့ၢ်လံ, နဘၣ်ထွဲဒီးကညီဒီကလုာ်သုးမုၢ်ဒိၣ်, okay. ဘၣ်ဆၣ်သနာ်က့ ဒီပုၢ်ဒီဝဲၢ်မ့ၢ်နီၤ, သုးမီၤစိရိၤနီၢ်ဟးထီၣ်က့ၤနၤလၢမၠၣ်ဝတံၤပူၤ, ဆ့ဆီနၤဘူၣ်လီၤဒုန့ၣ်, မီၤစိရိၤန့ၣ် နဒုၣ်နဒါလၢမ့ၢ်မီၤစိရိၤအံၤန့ၣ် ပာ်လုၢ်ပာ်ပှ့ၤနၤထဲလဲၣ်, ပျံၤနၤထဲလဲၣ်န့ၣ် အဝဲအတယၢၤဖျါလီၤတံၢ်လီၤ. ခီပညီ ကညီကီၢ်စဲၣ်တဘ့ၣ်အပူၤန့ၣ် အိၣ်ဝဲဒီးကီၢ်ရ့ၣ်ကီၢ်ဆၣ်ကီၢ်ခီကရူၢ်သ့ၣ်တဖၣ်န့ၣ် အဝဲန့ၣ်ပကတဲ, ဒီးဝ့ၢ်သ့ၣ်တဖၣ် ထဲဒၣ်လၢမၠၣ်ဝတံၤဝ့ၢ်တဝ့ၢ်န့ၣ် ပတတဲလၢကရူၢ်ပတီၢ်ဘၣ်, ထဲဒၣ်လၢမၠၣ်ဝတံၤဝ့ၢ်တဝ့ၢ်န့ၣ် မးန့ၣ် သုးမီၤစိရိၤဆ့ဆီနၤဘူၣ်လၢနီၢ်ဟးထီၣ်နၤဘူၣ်လီၤဒုန့ၣ် အဝဲန့ၣ်သ့ၣ်ညါဝဲဒၣ်နတၢ်အိၣ်သးအဂ့ၢ်ကျိၤလၢာ်လံ. အဃိန့ၣ် အဝဲန့ၣ်နကကိးလီၤသးလၢကညီဒီကလုာ်သုးမုၢ်ဒိၣ်န့ၣ် နကံၢ်နစီလၢအိၣ်ဒီးနၤထဲလဲၣ်န့ၣ် နယံာ်နဆ့အိၣ်ပတီၢ်ထဲလဲၣ်န့ၣ် မီၤစိရိၤန့ၣ်သ့ၣ်ညါဝဲဒၣ်လံအဃိန့ၣ် တမ့ၢ်လၢကပာ်ကဲနၤကပျံၤနၤဘၣ်. ဒီးအဲၣ်ဒိးတဲတထံၣ်န့ၣ် ပအိၣ်ဒီးဘီ ပအိၣ်ဒီးနး ပအိၣ်ဒီးချံၣ် ပအိၣ်ဒီးပျၢ် ပအိၣ်ဒီးကျိမ့ၢ်လံ, ပအိၣ်ဒီးကျိမ့ၢ်လံ, ပကကိးလီၤသးလၢမီၤစိ ပလဲၤပှ့ၤအီၣ်တၢ်ညၣ်လၢစဲဘူးဖးက့ၤပဒီၣ်လီၤဖီန့ၣ် ပပာ်ပနီၣ်လီၤပသးလၢမီၤစိတသ့ဒံးဘၣ်. အဝဲန့ၣ်တသ့ဒံးဘၣ်. အခီပညီန့ၣ် တၢ်လၢနကကဲထီၣ်မီၤစိတဂၤ နပာ်လီၤသးလၢ မီၤစိလံန့ၣ် နကဘၣ်နၢ်ပၢၢ်ဝဲဒၣ်ပှၢ်တပှၢ်တၢ်အိၣ်သး, ဒီးတၢ်ဖိတၢ်လံၤအိၣ်ထဲလဲၣ်, တၢ်ဖိတၢ်လံၤအကလုာ်မတၤလဲၣ် နဘၣ်ဃုသ့ၣ်ညါ. ဒီးနမ့ၢ်တဃုသ့ၣ်ညါဘၣ်သၢပျၢၤအမဲာ်ညါန့ၣ် တၢခံသၢ နအိၣ်ဒီးနတၢ်စုကဝဲၤ နအိၣ်ဒီးနဘီဒီးနၤနာ်က့ နဝံထီၣ်ဘီဘီဒီးနၤ, နလဲၤကမၣ်လၢပှၢ်ပူၤန့ၣ် နဟးကမၣ်သ့ ဒီးနကကဲထီၣ်ကဒါက့ၤဆၣ်ဖိကီၢ်ဖိအတၢ်အီၣ်, ပယီၤတဲဝဲ မီၣ်စိဖျ့လၢ သၢကီးဖျ့လၢ အဃိတၢ်န့ၣ် ဒ်လဲၣ်ဒ်လဲၣ်န့ၣ် ဒ်န့ၣ်အသိးစ့ၢ်ကီးလီၤ KNA နာ်က့ ထဲဒၣ်ထီထီၣ်ဖံးအီၣ်ခိၣ်တၢ်ပနီၣ်ဒီးကိးလီၤသးလၢကညီဒီကလုာ်သုးမုၢ်ဒိၣ်န့ၣ် တမ့ၢ်ဝံၤတၢ်မံၤဘၣ်. တၢ်လၢကဘၣ်မၤဖျါထီၣ်ဝဲအကံၢ်အစီ တၢ်လၢကဘၣ်ဟူးဂဲၤဝဲထဲလဲၣ်, ဟူးဂဲၤဝဲဟီၣ်ကဝီၤကန့ၢ်တုၤလဲၣ် ထဲန့ၣ်မ့ၢ်နီၤ, အဝဲန့ၣ် နမၤန့ၢ်ထဲလဲၣ်ပတီၢ် နဟူးနဂဲၤကအိၣ်ထဲလဲၣ် တအိၣ်နီတမံၤဒံးဘၣ်ပတီၢ်ဒီး တုၤလၢသုးမီၤစိရိၤဆ့ဆီနၤဘူၣ်လၢထဲဒၣ်ဝ့ၢ်မၠၣ်ဝတံၤတဝ့ၢ်လီၤ, ပှၤနီၢ်ဟးထီၣ်နၤဘူၣ်လီၤဒုန့ၣ်, ပှၤတဲနၤလၢဟးထီၣ်ဘူၣ်လီၤဒုန့ၣ် တမ့ၢ်လၢပှၤပာ်လုၢ်ပာ်ပှ့ၤနၤပာ်ကဲနၤတၢ်နီတမံၤဘၣ်. အဝဲန့ၣ်ကြၢးသ့ၣ်ညါတၢ်အိၣ်သးဒီပုၢ်ဒီဝဲၢ်မ့ၢ်နီၤ. အဃိတၢ်န့ၣ် အဝဲတၢ်တခါလၢတခါန့ၣ် ပကထံၣ်လၢဆီတလဲသးညီညီဖိဒီးပကနၣ်ညီညီ, ဒီးပပှၤကလုာ်ဒုး ပတဟ့ၣ်ဂံၢ်ဟ့ၣ်ဘါဘၣ်တမ့ၢ်ဘၣ်, ပဟ့ၣ်ဂံၢ်ဟ့ၣ်ဘါဒီး တၢ်လၢတၢ်ဟူးတၢ်ဂဲၤဒီးတၢ်မၤထွဲသ့ၣ်တဖၣ် လၢတၢ်ဘၣ်ထွဲအဂီၢ်န့ၣ် ကံၢ်အစီလၢနကဘၣ်ဒုးဖျါထီၣ်, ဒီးနကဟုကယာ် နဘၣ်ပာ်ဖျါထီၣ် ယၤအံၤမ့ၢ်မီၤစိလံ, ယတၢ်သ့တၢ်ဘၣ်အိၣ်ထဲလဲၣ်, ဝၢ်လီၤတထံၣ်ခး ဘီၣ်သိၣ်တဒု, တဲဒိ ဘီၣ်သိၣ်ဒုးသွံၣ်တလီၤကၠီၤဘၣ်, ဘီၣ်သိၣ်သံတဘျီဃီ, ဖိစၢ်ဒ်န့ၣ် ပျၢ်လီၤသးမ့ၢ်ဘူၣ်အၢထဲန့ၣ်ဘျီဒုန့ၣ် အဝဲန့ၣ်ဒုးပှၤနာ်နၤသ့. အအံၤတမ့ၢ်နီတမံၤဒံးဒီး ဒီပုၢ်ဒီဝဲၢ်နီၤ, အိၣ်ဒီးကျိ နအိၣ်ဒီးဘီ နအိၣ်ဒီးနး နအိၣ်ဒီးဃဲၤ နအိၣ်ဒီးကွၢ် နအိၣ်ဒီးကျိလံ, ဒီးနလဲၤပှ့ၤအီၣ်ညၣ်ကိၣ်လၢစ့ အဝဲစဲဘူး နဟးက့ၤ နကျီသံနဖီထီၣ် နကိးလီၤသးလၢမီၤစိဒုး အဝဲန့ၣ်ဒုး အဝဲတၢ်ဖိတၢ်လံၤ တပျံၤနၤနီတမံၤဘၣ် အခီပညီဒ်န့ၣ်မ့ၢ်နီၤ, အဝဲဟ့ၣ်ဒီးတၢ်ဒိမ့ၢ်နီၤ. အဃိတၢ်န့ၣ် KNA တၢ်အိၣ်ထီၣ်အံၤဟီဒုန့ၣ် ပှၤအါဂၤကသ့ၣ်ညါဝဲလီၤမ့ၢ်နီၤ, အကံၢ်အစီကံၢ်အကုမၤသးဒ်လဲၣ်, ပပှၤကလုာ်တခးလီၤက့ၤသးဘၣ်, နၢ်ပၢၢ်လိာ်သးန့ၣ် ပသးခုစ့ၢ်ကီးလီၤ. သနာ်က့လၢတၢ်လီၤထိၣ်လီၤဖျဲၣ်န့ၣ် အိၣ်ထဲလဲၣ်ဟီဒုန့ၣ် ကြၢးလၢ ဒီပုၢ်ဒီဝဲၢ်သ့ၣ်တဖၣ်ဃုထံၣ်သ့ၣ်ညါစၢၤစ့ၢ်ကီးမ့ၢ်ဒ်န့ၣ်မ့ၢ်နီၤ. ဒ်လဲၣ်ဒ်လဲၣ် ဒီပုၢ်ဒီဝဲၢ် အဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်ဒုး ပတဲထီဒုးကထီလီၤ. တၢ်ဂ့ၢ်တၢ်ကျိၤဝဲန့ၣ်အိၣ်လီၤ. ဒီးတၢ်ဂ့ၢ်တၢ်ကျိၤလၢ ဂျမ်ဖျး တၢ်ဂ့ၢ်သ့ၣ်တဖၣ်အံၤဒုး တမ့ၢ်လၢအဂံၢ်အစီကတဲာ်ဘၣ်. ဖဲဟီၣ်ခိၣ်တၢ်သဘံၣ်သဘုၣ်တၢ်ကစီၣ်သ့ၣ်တဖၣ်ဝံၤဝီၤဘံဘူအဆၢကတီၢ်အခါန့ၣ်မ့ၢ်နီၤ. ဒ်လဲၣ်ဒ်လဲၣ် ဒီပုၢ်ဒီဝဲၢ်နီၤ, တၢ်တခါအံၤဒုး ယဆိကမိၣ်ဒုး မ့ၢ်တရှဲမ့ၢ်တပျီဘၣ်ဒုး ပှၤကညီဖိဒုး မံၤတၢ်လၤကပီၤဟးဒိၣ်ဖးဒိၣ်ဒၣ် ဒၣ်ဟီနီၤ. ဒ်န့ၣ်အသိးစ့ၢ်ကီး သုးမီၤစိရိၤ စီၤမ့ထိန့ၣ် တဲဝဲလံမ့ၢ်ဧါ. အဃိန့ၣ် ဟံးဘၣ်ဝဲသ့ၣ်ညါဝဲခီၣ်တဃာ်တၢ်ဂ့ၢ်ဝဲ တၢ်ဘျးစဲအိၣ်အဃိန့ၣ် ပတဲတၢ်ဒိ ပှၤမ့ၢ်ထံၣ်ဝဲဒၣ် ပှၤမ့ၢ်ထံၣ်ဝဲဒၣ်ပံၤတထူၣ် သူၣ်လီၤသးလၢ ကညီကီၢ်စဲၣ်ပူၤန့ၣ် ကီၢ်စဲၣ်ပူၤဒီး ပှၤမ့ၢ်န့ၣ်လဲၤန့ၢ်ပံၤထူၣ်ထူၣ်ဖဲလီၤ နၤက့ၤကၠီၤဖဲလီၤ တဲတထူၣ်လီၤ. ယၤက့ၤကၠီၤလၢကယံာ်ပံၤန့ၣ် တဲတၢ်ဒိ လၢကညီကီၢ်စဲၣ်ပူၤန့ၣ် ကညီဒီတကလုာ်ပြးဘၣ်ဒိလၢာ်လံမ့ၢ်ဧါ. တၢ်ဂ့ၢ်ဝဲန့ၣ်အဖီခိၣ်မ့ၢ်နီၤ. ဒီး ဂျမ်ဖျး ပှၤဖျါထီၣ်လၢကညီကီၢ်စဲၣ်ဒီး ပယီၤတၢ်ကစီၣ်န့ၣ် တဲဝဲလၢကယံာ် ဒေသ ဘၣ်ဒိဝဲကညီခဲလၢာ်အလၤကပီၤစ့ၢ်ကီးန့ၣ်လီၤ. အဃိဒီးတၢ်အိၣ်သးဝဲန့ၣ်မ့ၢ်တၢ်ကီဒိၣ်မးနီၤ. ဒ်လဲၣ်ဒ်လဲၣ် ဒီပုၢ်ဒီဝဲၢ် ပကထံၣ်လီၤက့ၤသးလၢတၢ်ကစီၣ်လၢခံ ဒီးတၢ်ဂ့ၢ်တၢ်ကျိၤသ့ၣ်တဖၣ်မ့ၢ်အိၣ်ဒီးပကတဲသကိးလၢခံန့ၣ်လီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ် လၢသုစူၢ်သုနာ်တစုလၢ်လၢ် ကလဲၤတၢ်ဒီးသုကဖံးမၤသုထီဘိန့ၣ် မ့ၢ်တၢ်ဆၢဂ့ၤဘၣ်သုအီၤလီၤ. တၢ်ဘျုး.